ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါအ့ဖြ့ၣ်ထီၣ် 16 သီနီၤ 2024 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤ. ဒီးတနံၤယကတဲဘၣ်တၢ်ကစီၣ် အခိၣ်တီအိၣ်ဝဲခံထံၣ်နီၤ. တၢတထံၣ်န့ၣ်မ့ၢ်လၢသုးက့လွံၢ်နီၤ, ဒုၣ်ဒါလၢအဟးထီၣ်ကွံာ်ဝဲလၢအသုးကလၢၤအသုးကျိၤန့ၣ် တၢ်နုာ်ခးအီၤသံဝဲဃုဂၤနီၤ, ဒီးအသုးရ့ၣ်ခိၣ်အမံၤလၢအီၣ်ဟဲနီၤ, ဒီးအပှၤသုးဖိ 48 ဂၤ ပာ်လီၤဝဲဒၣ်စုကဝဲၤ တၢ်ကစီၣ်ပာ်ဖျါတခါနီၤ, မ့ၢ်လၢသုးက့လွံၢ်လီၢ်ကဝီၤတၢ်ဒုးကစီၣ်မးနီၤ. ခံခါတခါန့ၣ်မ့ၢ်လၢဒုၣ်ဒါအသုးကျိၤလၢအဟဲထီၣ်ဝဲတၢ်မၤစၢၤဖဲရၤမတံဝ့ၢ် အသုးကျိၤသ့ၣ်တဖၣ်န့ၣ် တၢ်ခးအဃိန့ၣ် ဘၣ်ဒိဝဲဆါနီၤ, ဘၣ်ဆၣ်သနာ်က့န့ၣ် ဟဲထီၣ်ဒံးဝဲနီၤ တၢ်ကစီၣ်ပာ်ဖျါ, ဒီးဖဲမဟါတနံၤဒုၣ်ဒါသုးမီၤစိရိၤအတၢ်သံစရီသ့ၣ်တဖၣ်န့ၣ်လီၤနီၤ, မဟါတနံၤတၢ်သံစရီန့ၣ် ဖးအါဖိညါနီၤ. တဲဝဲဒၣ် KNU တပ်မဟာ 4 နယ်မြေတွင် စခန်းဆုတ်ခွာသော စစ်တပ်စစ်ကြောင်းကို တိုက်ခိုက်မှု ခြောက်ဦးသေဆုံးပြီး ခလရ 103 မှ တပ်ရင်းမှူး ဒုဗိုလ်မှူးကြီး အောင်ဟိန်းနှင့် စစ်ကောင်စီတပ်ဖွဲ့ဝင် 48 ဦး လက်နက်ချ နီၤ. KNU က လက်နက်ချသူများကို နိုင်ငံတကာဥပဒေနှင့်အညီ ထိန်းသိမ်းစောင့်ရှောက်ထား နီၤ. ခီဖျိဒုၣ်ဒါသုးမီၤစိရိၤလၢအဝဲ ဟးထီၣ်ဝဲလၢအသုးကလၢၤမးနီၤ, အသုးကျိၤတၢ်နုာ်ခးန့ၣ် သံဝဲဒၣ်ဃုဂၤ, တဘျီန့ၣ် သုးတဖုန့ၣ် မ့ၢ်ဝဲဒၣ်လၢ ခီၣ်သုးရ့ၣ် 103 နီၤ, အသုးရ့ၣ်ခိၣ်အမံၤလၢအီၣ်ဟဲ, ဒီးပှၤသုးဖိခဲလၢာ် 48 ဂၤန့ၣ် ပာ်လီၤဝဲတၢ်စုကဝဲၤနီၤ, ဒီးပဝဲဒၣ် KNU ကညီဒီကလုာ်စၢဖှိၣ်ကရၢတကပၤခီန့ၣ် ပှၤလၢအပာ်လီၤတၢ်စုကဝဲၤသ့ၣ်တဖၣ်န့ၣ် ကဟံးဝဲထီၣ်ဝဲဒၣ် ဒ်သိးလၢထံဂုၤကီၢ်ဂၤတၢ်သိၣ်တၢ်သီတၢ်မးနီၤ ကကွၢ်ထွဲဝဲဒၣ် တၢ်ကစီၣ်ပာ်ဖျါနီၤ. တနီသရံၣ်ကီၢ်ဒိၣ်ဖဲ KNU သုးက့လွံၢ် ပၢပြးလီၢ်ကဝီၤနီၤ ဒုၣ်ဒါသုးမီၤစိရိၤလၢအဃ့ထီၣ်ဝဲလၢအသုးကလၢၤ အသုးကျိၤတဘိန့ၣ်နီၤ ပဝဲဒၣ် KNLA သုးပာ်ဖှိၣ်သ့ၣ်တဖၣ် လဲၤနုာ်လီၤခးဝဲအဃိ ဒုၣ်ဒါသုးမီၤစိရိၤသံဝဲဒၣ်ဃုဂၤနီၤ. တဘျီ ဒုၣ်ဒါသုးမီၤစိရိၤမ့ၢ်လၢခီၣ်သုးရ့ၣ် 103 မးနီၤ အသုးရ့ၣ်ခိၣ်အမံၤလၢအီၣ်ဟဲဒီး အပှၤသုးဖိခဲလၢာ် 48 ဂၤန့ၣ် ပာ်လီၤကွံာ်ဝဲတၢ်စုကဝဲၤ ဟ့ၣ်လီၤကွံာ်ဝဲအသးနီၤ KNU ထုးထီၣ်ဝဲတၢ်ကစီၣ်လၢအဖိးသဲစးန့ၣ်လီၤနီၤ. ဒီးဖဲအမဟါ အတဟါတနံၤနီၤ လါအ့ဖြ့ၣ် 15 သီနီၤ တနီသရံၣ်ကီၢ်ဒိၣ်လၢသုးက့လွံၢ်လီၢ်ကဝီၤနီၤ ဖဲ မီထီ မီထး မီထးလီၢ်ကဝီၤဒီးနီၤ ထံထးကါနီၤ ထံထးကါနီၤ ဒုၣ်ဒါသုးမီၤစိရိၤမ့ၢ်လၢခီၣ်သုးရ့ၣ် 103 နီၤ အသုးရ့ၣ် အသုးကလၢၤတၢ်လီၢ်တတီၤန့ၣ်နီၤ အိၣ်ဆီလီၤအသးတၢ်လီၢ်တတီၤန့ၣ် အဝဲန့ၣ်ဃ့ဟးထီၣ်ဝဲလၢအသုးကလၢၤဒီး က့ၤထီၣ်ဝဲဆၢကတီၢ်နီၤ က့ၤထီၣ်ဝဲဖဲထံထးနီၤ ထံထး ထံထးနီၤ အဗျူဟာသုးကလၢၤန့ၣ်နီၤ က့ၤလီၤက့ၤပာ်ဖှိၣ်အကသးဖဲန့ၣ် အိၣ်ဝဲဒၣ်အဃိဒီး ဖဲဟးက့ၤဝဲ ကဟးက့ၤပာ်ဖှိၣ်အသးဖဲအဗျူဟာကုန်းသုးကလၢၤနီၤ ဖဲဟးက့ၤဝဲအဆၢကတီၢ်န့ၣ် ပဝဲဒၣ် KNLA ကညီဒီကလုာ်စၢဖှိၣ်ကရၢသ့ၣ်တဖၣ် နုာ်လီၤခးဖၠးဖဲန့ၣ်အဃိဒီး ဒုၣ်ဒါသုးမီၤစိရိၤန့ၣ် တၢ်တီၤန့ၣ် သံဝဲဒၣ်ဃုဂၤနီၤ ဒီးအသုးကျိၤန့ၣ် အဝဲသုးခိၣ်ဒိၣ် အဝဲဒၣ်သုးရ့ၣ်ခိၣ်မးနီၤ အမံၤလၢအီၣ်ဟဲတဂၤန့ၣ်ဂ့ၤဒီး ပှၤသုးဖိန့ၣ် ခဲလၢာ်ပှၤ 48 ဂၤန့ၣ် ဝဲဒၣ်ပာ်လီၤဝဲဒၣ်စုကဝဲၤ ဒီးပှၤသ့န့ၢ်ဝဲဒၣ်စုကဝဲၤကျိဒိၣ်ကျိဆံးန့ၣ် ဝဲဒၣ် 67 ခိၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. အဆၢကတီၢ်ခဲခါအံၤတခီန့ၣ် ဒုၣ်ဒါသုးမီၤစိရိၤလၢ အပာ်လီၤဝဲတၢ်စုကဝဲၤလၢဟ့ၣ်ဝဲတၢ်ဒုးအစုသ့ၣ်တဖၣ်န့ၣ် မ့ၢ်ဝဲဒၣ်လၢ ဒုဗိုလ်မှူးကြီးအောင်ဟိန်းနီၤ ပၣ်ဃုာ်ဒီး အဝဲဒၣ်အခ့အပှၤနီၤ ခဲလၢာ် 48 ဂၤန့ၣ်ယါ ခီဖျိလၢဝဲဒၣ် အစုဝဲတၢ်ဒုးအဃိန့ၣ် ပှၤပာ်လီၤတၢ်စုကဝဲၤန့ၣ် ပကအံးထွဲကွၢ်ထွဲက့ၤလၢပှၤစုတၢ်ဒုးသ့ၣ်တဖၣ် ဘၣ်ဃးလၢ အဝဲဒၣ် Geneva Convention အတၢ်သိၣ်တၢ်သီဒၣ်မး ပကကွၢ်ထွဲမူနီၢ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤလၢအတၢ်ပာ်လီၤတၢ်စုကဝဲၤပှၤ 48 ဂၤနီၤ ဃုာ်ဒီးတဲ အဝဲ အပှၤသုးဖိခဲလၢာ် 48 ဂၤနီၤ အဖိအမါတအိၣ်တ့ၢ်လၢဝဲဒၣ်ဟုအသုးကလၢၤပူၤနီၤ တၢ်လီၢ်သ့ၣ်တဖၣ်န့ၣ်ယါ ပှၤနုာ်လီၤဖီၣ်ဒီးနီၤ ဘၣ်စးယဖးနီၤ လၢ ပ့ၢ်ဆှါတကပၤမးနီၤ တၢ်နုာ်ဖီၣ်ဒီးအဖိအမါနီၤ တကးဒံးဘၣ် တၢ်ညိမူတဂၤအမါနာ်က့န့ၣ် ပှၤလဲၤနုာ်လီၤဖီၣ်ခဲလၢာ်စ့ၢ်ကီးန့ၣ်လီၤနီၤ. အနကဲပယီၤသုးခဲလၢာ် တမ့ၢ်တၢ်ဘီၣ်ဘၣ်နီၤ နမ့ၢ်ခးပှၤဒီးနကသံ, နမ့ၢ်ပာ်လီၤတၢ်စုကဝဲၤဒီး နဖိနမါန့ၣ် အဝဲဒၣ် တၢ်ဘၣ်တဘီၣ်ဘၣ်. နဘၣ်နီတမံၤနီၤ, နပာ်လီၤတၢ်စုကဝဲၤနတသံဘၣ်နီၤ, ပှၤကကွၢ်ထွဲနခံဒံးနီၤ, ဒီးနဖိနမါန့ၣ်ဒီးဖီၣ်နီၤက့ၤဘၣ်နီတမံၤ, မ့မ့ၢ်လၢနမ့ၢ်သံလၢတၢ်ဒုးပူၤန့ၣ် အဖိအမါသ့ၣ်တဖၣ်နာ်က့န့ၣ် ပှၤဒ်ထဲကွၢ်ထွဲနီၤ, ပှၤဟ့ၣ်လီၤနၢ်ဘၣ်အီၤလၢတခိၣ်တဝီန့ၣ်, အသးသမူပှ့ၤနီၤ, ဟ့ၣ်လီၤဝံၤလီၤန့ၣ် ပှၤကနီၣ်စံၣ်ထီၣ်ဝံၤ ပှၤတပျဲအိၣ်အီၤလၢအဝဲဒၣ် အသုးကလၢၤပူၤလၢၤဘၣ်နီၤ. အဝဲဒၣ်မီၤစိရိၤအၢသီတဖုန့ၣ် တၢ်ဖံးတၢ်မၤဒ်အံၤဒ်နၤလီၤနီၤ, အကစၢ်ခံကစၢ်ပှၤန့ၣ် ကွၢ်ထၢဝဲတမူနီတလၢၤဘၣ်နီၤ, အမုၢ်ဘူးလၢမုၢ်နံၤကလီၤနံၤလီၤန့ၣ် အဝဲဒၣ်မၤဝဲဖဲအတၢ်ခိၣ်တိၤလီၤဒီးကစၢ်လီၤနီၤ, အဝဲမ့ၢ်ဝဲဒၣ်လၢသုးက့လွံၢ်လီၢ်ကဝီၤ တၢ်ကစီၣ်လၢအမုာ်တဘိလီၤနီၤ, ခီပညီ ဒုၣ်ဒါသုးမီၤစိရိၤမ့ၢ်လဲၤဘၣ်ထီၣ်သ့ဝဲစခါမးနီၤ, ခီပညီဝဲဒၣ် အအိၣ်ဝဲစခါဖျၢၣ်န့ၣ် ဘၣ်ဒီးပှၤလဲၤခးဆီဒ်သိးလၢ ပဝဲဒၣ် သုးက့ယဲၢ်လီၢ်ကဝီၤဒ်သိး ကီၢ်ကီထၣ်သ့ၣ် မဲာ်လဲၤထၣ်သ့ၣ် အဝဲ သူမွဲထၣ်သ့ၣ်လီၢ်ကဝီၤမးနီၤ, သုးက့လွံၢ်န့ၣ် ပှၤလဲၤခးဆီဒီး drone သ့ၣ် ပှၤခးဒီး sniper ယၤန့ၣ် အိၣ်ဝဲတဘူၣ်လၢၤဘၣ် ကဟးထီၣ်ဝဲမးနီၤ, ကဟးထီၣ်ဝဲလၢအသုးကလၢၤဆၢကတီၢ်ဒီး က့ၤထီၣ်ဝဲလၢ ကက့ၤပာ်ဖှိၣ်အသးလၢအသုးကလၢၤအိၣ်ဒီးတီၤမးလၢ ဗျူဟာ သုးကလၢၤန့ၣ် က့ၤဝဲလၢကျဲခါဒီး ပှၤန့ၣ်လီၤခးဖဲန့ၣ်ဒီး မၤတဘၣ်လီၤဝဲဒီး ဘၣ်ပာ်လီၤဝဲတၢ်စုကဝဲၤနီၤ, ဒီးလၢဝဲဒၣ်သုးက့ယဲၢ်တကပၤနာ်က့န့ၣ် မဟါ အက့ၤကျဲဖဲလဲၣ်န့ၣ် တသ့ၣ်ညါဘၣ်နီၤ, နာ်က့န့ၣ်သုးက့နွံမးဒီး ဘၣ်ဖးတခးဘၣ်နီၤ, မ့ၢ်က့ၤလၢသုးက့ယဲၢ်ဘၣ်ဒီး တၢ်ဘၣ်တဘီၣ်ဘၣ်နီၤ တက့ၤလၢသုးက့နွံဘၣ်နီၤ ဒီးဖဲန့ၣ် ခီကခီလၢနိၣ်ဒ့လၢ နိၣ်ဒ့ခီဝဲလၢကဆီဝဲလ့န့ၣ်ဘၣ် က့ၤလီၤဝဲဆူမဲာ်တဝီကလီဆူကျီၢ်ကတံာ်လ့န့ၣ်ဘၣ်နီၤ ဒီးယကစးတဲဘၣ်ဒီးဖဲ ဒုၣ်ဒါသုးမီၤစိရိၤအသုးကျိၤဟဲထီၣ်တၢ်ကစီၣ်ပာ်ဖျါတခါအံၤနီၤ. တဲဝဲဒၣ် မြဝတီသို့နီၤ ဆင်းကုန်လာသည့် စစ်တပ်စစ်ကြောင်းကိုနီၤ ကြားဖြတ်ဟန့်တားတိုက်ခိုက်နိုင်ခဲ့ပြီးနီၤ စစ်တပ်ဘက်မှ သေဆုံးနှင့်ထိခိုက် 100နီးပါးရှိ KNU ဗဟိုအလုပ်အမှုဆောင် ပဒိုစောတောနီး ပြောဆိုနီၤ. ကရင်တော်လှန်ရေးလက်နက်ကိုင်များအတွင်းနီၤ စစ်အာဏာရှင်ကိုတော်လှန်ရန်နီၤ ပေါင်းစည်းရေးအတွက်ညှိနှိုင်းနေဟုဆိုနီၤ. တၢ်ကစီၣ်န့ၣ် တဲဝဲဒၣ်လၢ ဒုၣ်ဒါသုးမီၤစိရိၤအသုးကျိၤလၢ ကဟဲမၤစ့ၢ်ကီးနီၤ သုးကျိၤန့ၣ် ဟဲထီၣ်န့ၣ် ပာ်နုာ်လီၤခးဖၠးကျဲတီၤအဃိန့ၣ် ဒုၣ်ဒါသုးမီၤစိရိၤတၢ်ဘၣ်ဒိအဆါနီၤ သံဝဲဒၣ်ဂၤ သံဒီးဘၣ်ဒိအိၣ် 100 ဃၣ်ဃၣ်နီၤ. အဝဲဒၣ် ပဒိၣ်စီၤဒီနံၤစံးဝဲဒၣ်, ဒီးလၢပဝဲဒၣ်တၢ်ပၢဆှၢကရူၢ်လၢ တၢ်ဖီၣ်စုကဝဲၤခဲလၢာ်န့ၣ်, ခဲအံၤန့ၣ် ဒ်သိးလၢပကဃူလိာ်သးကဒုးဝဲဒၣ်ဒုၣ်ဒါသုးမီၤစိရိၤအဂီၢ်န့ၣ်ဒီး ဘၣ်လၢ ပတၢၣ်ပီၣ်တၢၣ်ပီၣ်လိာ်သးမး ညံၣ်နၤနီၤ, တၢၣ်ပီၣ်တၢၣ်ပီၣ်သးအဖၢမုၢ်နီၤ တၢ်ကစီၣ်ပာ်ဖျါဃုာ်ဝဲနီၤ. ပဝဲဒၣ် KNLA နီၤ ကညီထူၣ်ဖျဲးသုးမုၢ်ဒိၣ် ဒီးတၢ်ပၢဆှၢကရူၢ်လၢသုးပာ်ဖှိၣ်သ့ၣ်တဖၣ် ထီၣ်သ့ဝဲဒၣ် မြဝတီဝ့ၢ်တၢ်လီၢ်န့ၣ် ဒုၣ်ဒါသုးမီၤစိရိၤအသုးကျိၤန့ၣ် စးထီၣ်ဖဲ လါအ့ဖြ့ၣ် 12 သီန့ၣ် တၢ်လဲၤနုာ်လီၤ အသုးကျိၤလၢဟဲထီၣ်န့ၣ် တၢ်လဲၤနုာ်လီၤခးဖဲလါအ့ဖြ့ၣ် 12 သီန့ၣ်လီၤ. အဝဲဒၣ်ပှၤ ခးတြီဆၢအီၤန့ၢ်ဝဲမးနီၤ. ဒီးဒုၣ်ဒါသုးမီၤစိရိၤန့ၣ် တၢ်သံဒီးတၢ်ဘၣ်ဒိဘၣ်ထံးအိၣ်ဝဲလၢ 100 ဃၣ်ဃၣ်နီၤ. မ့ၢ်ဒၣ်လၢပဝဲဒၣ်ကညီဒီကလုာ်စၢဖှိၣ်ကရၢလီၢ်ခၢၣ်သး အဝဲဒၣ်ထီဘိကမံးတံာ် ပဒိၣ်စီၤတီနံၤ အဝဲဒၣ်တဲပၠးဝဲဒၣ် Reuters တၢ်ကစီၣ်သန့ဖဲမဟါတနံၤလီၤနီၤ. အဝဲသ့ၣ်န့ၣ် ကဟဲထီၣ်ဝဲန့ၣ် တၢ်တညီဘၣ်ဒၣ်, ဘၣ်လၢဝဲဒၣ်ပသုးမုၢ်သံၣ်ဘိန့ၣ် အိၣ်အါယံၤမးန့ၣ်အဃိန့ၣ် အမ့ၢ်ဟဲန့ၣ် ကဘၣ်ထံၣ်ဝဲတၢ်ကီတၢ်ခဲကလုာ်ကလုာ်နီၤ. အဝဲဒၣ်ပကနုာ်လီၤခးက့ၤနီၤ ပကလဲၤနုာ်လီၤတြီတံၢ်အကျဲက့ၤ, ကန့ၣ်အဃိန့ၣ် အဝဲဒၣ် ဟဲထီၣ်ဝဲဒၣ်အဆၢကတီၢ်ခါန့ၣ် တၢ်ကဟးဝဲဒၣ် အကါနီၤ ထဲကါတဘ့ၣ်ဒီးဝဲဒၣ်သုးကါတဘ့ၣ်အိၣ်လံန့ၣ် ပာ်ဖျါန့ၣ်လီၤနီၤ. ဒီးဆၢကတီၢ်ခဲခါအံၤန့ၣ် ပဝဲဒၣ်တၢ်ပၢဆှၢကရူၢ်သ့ၣ်တဖၣ်န့ၣ် ဒ်သိးလၢကဖီၣ်လိာ်စုမၤသကိးက့ၤတၢ်ကထီဒါဝဲဒၣ်ဒုၣ်ဒါသုးမီၤစိရိၤတဲာ်တဲာ်ဖျံအဂီၢ်န့ၣ် ဘၣ်လၢပှၤတၢၣ်ပီၣ်တၢၣ်ပီတဲသကိးတၢ်ဘၣ်အဖၢမုၢ်န့ၣ်နီၤ, ပဝဲဒၣ် KNU လီၢ်ခၢၣ်သးထီဘိကမံးတံာ် ပဒိၣ်စီၤတီနံၤ စံးဝဲဒၣ်န့ၣ်လီၤ. ဒီးဒုၣ်ဒါသုးမီၤစိရိၤန့ၣ် တဲဝဲဒၣ် အတၢ်ဘၣ်ဒိအဆါဘၣ်သနာ်က့န့ၣ် အသုးကျိၤန့ၣ် အတၢ်ခိၣ်တိၤလိာ်ဝဲလၢမၠၣ်ဝတံၣ်န့ၣ် ဟဲထီၣ်ဝဲဒၣ်လီၤနီၤ. ဒုၣ်ဒါသုးမီၤစိရိၤအသုးကျိၤလၢကဟဲထီၣ်ဝဲလၢမၠၣ်ဝတံၣ်တကပၤအသုးကျိၤန့ၣ် တၢ်လဲၤနုာ်လီၤခးဘၣ် အတၢ်ဘၣ်ဒိဘၣ်ဆါဘၣ်သနာ်က့န့ၣ် တဂုာ်ဝဲလီၢ်ခံဘၣ်ဒီး ကဟဲထီၣ်ဆူတၢ်မဲာ်ညါအိၣ်န့ၣ် သ့ၣ်ညါဝဲလၢ ပဝဲဒၣ်တၢ်ပၢဆှၢကရူၢ်ကရၢသုးကီၢ်ချၢတၢ်ကစီၣ်ပာ်ဖျါန့ၣ်လီၤနီၤ. ဒ်သိးကန့ၢ်ဘၣ်က့ၤဝဲဒၣ် မၠၣ်ဝတံၣ်အဝ့ၢ်န့ၣ်မးနီၤ အသုးကျိၤန့ၣ် ဟဲထီၣ်ဝဲဒၣ်န့ၣ် ပဝဲဒၣ် KNLA သုးပာ်ဖှိၣ်သ့ၣ်တဖၣ်န့ၣ် နုာ်လီၤခးဝဲအီၤ, ကန့ၣ်အဃိန့ၣ် ခးဒီး drone န့ၣ်နီၤ, ကန့ၣ်အဃိန့ၣ် တၢ်သံတၢ်ဘၣ်ဒိဘၣ်ထံးန့ၣ် အိၣ်ဝဲဒၣ် 100 မးနီၤ, 100 ဃၣ်အိၣ်န့ၣ် ပာ်ဖျါန့ၣ်လီၤနီၤ. ဒုၣ်ဒါသုးမီၤစိရိၤအတၢ်ဘၣ်ဒိဘၣ်ထံးအါဘၣ်ဆၣ်သနာ်က့န့ၣ် တဂုာ်ဝဲလီၢ်ခံဘၣ်နီၤ, ဒီးအဝဲဒၣ်ဟဲထီၣ်ဝဲဆူတၢ်မဲာ်ညါတခီတၢၤန့ၣ်လီၤနီၤ. ဒီးမုၢ်နၤခီနာ်က့န့ၣ် ခးတပျုၢ်တပျီၤကျိဖးဒိၣ်နီၤ, အိၣ်ဝဲဒၣ်န့ၣ်လီၤနီၤ. မၠၣ်ဝတံၤလီၢ်ကဝီၤ ဒုၣ်ဒါသုးမီၤစိရိၤခီၣ်သုးရ့ၣ် 275 အသုးကလၢၤကပူၤန့ၣ် ပဝဲဒၣ် KNLA သုးမုၢ်ဒိၣ်သ့ၣ်တဖၣ်န့ၣ် လဲၤယူၢ်ထီၣ်ဝဲပဝဲဒၣ်ကညီနီၣ်တယၢ်လံမ့ၢ်နီၤ. ကန့ၣ်အဃိန့ၣ် ဖဲဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် က့ၤအိၣ်က့ၤဝဲလၢတိၤနီၣ်ဂံၢ် 2 အဖီလာ်န့ၣ်မ့ၢ်နီၤ. ဒီးပဝဲဒၣ် KNLA သုးပာ်ဖှိၣ်သ့ၣ်တဖၣ်န့ၣ် ဟ့ၣ်ပလီၢ်ဘၣ် ခဲအံၤန့ၣ် တၢ်ပဟ့ၣ်လီၤပလီၢ်မ့ၢ်နီၤ ဒုၣ်ဒါသုးမီၤစိရိၤနီၤ. ပကဟ့ၣ်အီၤတၢ်ဆၢကတီၢ်မၤတဲဝဲဒၣ် 3 သီနီၤ. ဖဲစးထီၣ်မဟါတနံၤမ့ၢ် မဟါတနံၤန့ၣ် 3 သီ, 3 သီန့ၣ် အဝဲတဟဲပာ်လီၤတၢ်စုကဝဲၤ အမ့ၢ်တဃ့ၢ်ထီၣ်ကွံာ်ဘၣ်န့ၣ် တၢ်ကနုာ်လီၤခးန့ၣ်လီၤတံၢ်လံမ့ၢ်နီၤ. ခီဖျိပှၤအိၣ်ဃိန့ၣ်အကျဲန့ၣ် ပှၤမ့ၢ်စံၣ်ထီၣ်ဝဲဒၣ်လၢစုကီၢ်ကၠီၣ်တဲၣ်တပၤမ့ၢ်နီၤ. နစံၣ်လၢကီၢ်ကၠီၣ်တဲၣ်ပၤသ့, ကီၢ်ကၠီၣ်တဲၣ်ဃီန့ၣ် တဲထီၣ်ဝဲလၢနမ့ၢ်ဟဲစံၣ်ထီၣ်န့ၣ် စံၣ်တသ့လၢကျိဝါန့ၣ် ပှၤကသံဝဲဒၣ်မ့ၢ်နီၤ. ပှၤမ့ၢ်သံဝဲဒၣ်လၢခံန့ၣ် ဟ့ၣ်လီၤဝဲသ့ ကီၢ်ကၠီၣ်တဲၣ်န့ၣ်နီၤ. ဒီးတလဲၤယဘၣ်ဒီး ခါန့ၣ် ကအိၣ်ခိးဝဲဒၣ် အသုးကျိၤလၢကဟဲထီၣ်စ့ၢ်ပှၤတဲမ့ၢ်နီၤ. ဒီးအသုးကျိၤမ့ၢ်ဟဲထီၣ်ဘျီဒီး အဝဲဒၣ် ကပာ်ဖှိၣ်မၤသကိးတၢ်ဒွးယဲနၤယဲနီၤ. ဒီးတၢ်ကစီၣ်န့ၣ် လၢအ Burma Channel သ့ၣ်တဖၣ်ထံၣ်ဘၣ်ခဲလၢာ်နီၤ. မ့မ့ၢ်လၢအ Burma Channel သ့ၣ်တဖၣ်တဲဒၣ် မၠၣ်ဝတံၤအဝ့ၢ်န့ၣ် အတၢ်တလီၤဘၣ်မ့ၢ်နီၤတဲ. ခီပညီတလီၤဘၣ်န့ၣ် တဲယလဲၣ်, နတဲဒုၣ်ဒါသုးမီၤစိရိၤ 275 တခါန့ၣ် အတၢ်ဂုၤဒၣ် ဂုၤဝဲလီၢ်ခံဘၣ်ဆၣ်သနာ်က့န့ၣ် က့ၤအိၣ်ခိးသးဖဲတိၤနီၣ်ဂံၢ်န့ၣ် ခီပညီ ဟံးန့ၢ်ထီၣ်ဝဲဒၣ် မၠၣ်ဝတံၤဝ့ၢ်အကးတဲဒၣ်. ဟံးမၠၣ်ဝတံၤအကးဃီန့ၣ် မၠၣ်ဝတံၤဝ့ၢ်န့ၣ် ယပဝဲဒၣ်ပှၤကညီသုးမုၢ်ဒိၣ်သ့ၣ်တဖၣ်လဲၤနုာ်လီၤသံဝဲတန့ၢ်ဘၣ်တဲဒၣ်. ကန့ၣ်အဃိန့ၣ် သုးအိၣ်ထီၣ်ဖဲန့ၣ်ကျါန့ၣ် အဝဲသ့ၣ်ပတြၢၤမ့ၢ်တဲဒၣ်. အဝဲလၢအ Burma Channel ပှၤတဲထီၣ်ဝဲန့ၣ်လီၤနီၤ. ဘၣ်ဆၣ်သနာ်က့န့ၣ် တၢ်ကစီၣ်န့ၣ် ပသ့ၣ်ညါဘၣ်နီၤ. ပှၤဟ့ၣ်လီၤပလီၢ်ဘၣ်လံခါန့ၣ် 3 သီလီၤနီၤ. 3 သီမ့ၢ်တဟးထီၣ်ဝဲလီၢ်ခံဘၣ်ဒီး ပှၤကနုာ်လီၤခးလီၤနီၤ. ဒီးဒုၣ်ဒါသုးမီၤစိရိၤန့ၣ် ဟဲထီၣ်ဝဲလၢကျဲသ့ၣ်တဖၣ်န့ၣ် ဟဲထီၣ်ဝဲလၢသုးက့နွံလီၢ်ကဝီၤလၢထိၣ်ကိကိနီၤ. ထိၣ်ကိကိကျဲ တဒၣ်လၢ ချောင်းဖျား န့ၣ် မၠၣ်ပတၢၣ် နဘူးကျဲ သ့ၣ်တဖၣ်န့ၣ် သူဝဲဒၣ်ဟဲထီၣ်ဝဲဖဲန့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤန့ၣ် ပဝဲဒၣ် KNU သုးက့နွံလီၢ်ကဝီၤတခီန့ၣ် သူဝဲဒၣ်ကျဲအဖီခိၣ်န့ၣ်နီၤ. ပဝဲဒၣ် KNU သုးက့နွံလီၢ်ကဝီၤကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် စံးဝဲဒၣ်လၢ ပကဘၣ်တြီဆၢအီၤယဲမ့ၢ်နီၤ. ဘၣ်ဒီးသုးက့နွံလီၢ်ကဝီၤန့ၣ်မ့ၢ်နီၤ တၢ်ဒုးကဲထီၣ်ဘၣ်န့ၣ် ကလဲၤဃီန့ၣ်နီၤ. အနီၢ်နီၢ်တၢ်ဒုးန့ၣ် ကဘၣ်ကဲထီၣ်မ့ၢ်နီၤ. ပှၤဟဲထီၣ်လၢနလီၢ်ကဝီၤန့ၣ် သုးက့နွံဖဲန့ၣ်တဖၣ်န့ၣ် ကဘၣ်ခးအီၤယဲ ကဘၣ်ဒုးအီၤယဲ. တခးဝဲတဒုးဝဲပျဲဟဲထီၣ်ယဲန့ၣ်ဘျီဒီး လၢန့ၣ်တဖုယါဘၣ်နၤနီၤ. တၢ်ကစီၣ်လၢသုးက့နွံဘၣ်န့ၣ် ဘၣ်တဘျီဘျီဒီး နၢ်ဟူလၢ သ့န့ၢ်ဝဲစခါက့နီၤ. ဘၣ်ဘျီဒီး နၢ်ဟူလၢခးဝဲဒၣ်ဒုၣ်ဒါသုးမီၤစိရိၤက့, အအံၤဃီဒီးဒုၣ်ဒါသုးမီၤစိရိၤဟဲထီၣ်လူၤစ့ၢ်ကီးဒီး ပှၤတခးထီၣ်နီတဂၤနီၤ. ဒီးတကးဒံးဘၣ်လၢ အဝဲ ပဝဲဒၣ်သုးက့ယဲၢ်တပၤ အသုးကလၢၤလွံၢ်ဖျၢၣ်လၢ ဂုၤလီၢ်ခံန့ၣ်မ့ၢ်နီၤ. တၢ်က့ၤခီလၢသုးက့နွံဘၣ်န့ၣ် ပှၤသ့ၣ်တဖၣ်န့ၣ် ဒ်သိးတၢ်ကစီၣ်ပှၤတဲန့ၣ် နၢ်ဟူဝဲက့နီၤ. တဲဝဲဒၣ်ဘၣ်ဒီးကလဲၤလူၤဝဲစ့ၢ်ကီးလၢသုးက့ လၢမၠၣ်ဝတံၤတပၤန့ၣ်မ့ၢ်နီၤ. ဒီးမ့ၢ်သ့ၣ်ညါလၢလူၤစ့ၢ်ကီးယဲန့ၣ် က့ၤလီၤဝဲဒၣ်လၢကျဲတီၤ က့ၤလူၤဖံးအဝဲဒၣ် ဖှ့ဖိကျါ ဖှ့ဖိကျါနီၤ ဖှ့ဖိကျါဖံးအဝဲဒၣ် ရှဲယီၤသ့ၣ်စ့ၣ်တဘၣ်နီၤ. တၢ်သ့ၣ်တဖၣ်န့ၣ် ကြၢးလၢတတုၤလီၤလၢကျဲတီၤန့ၣ် ဘၣ်ခးလံမ့ၢ်နီၤ. တၢ်ပှၤတခးဘၣ်နီၤ. ခီဖျိလၢအဂုာ်ခံဒီး မ့ၢ်ပှၤကပျဲက့ၤအီၤ မုာ်မုာ်ခုၣ်ခုၣ်ယဲန့ၣ်ဃီနီၤ. ဒီးဖဲမၠၣ်ဝတံၤဒုၣ်ဒါသုးမီၤစိရိၤ ခလရ 275 အသုးရ့ၣ် အသုးရ့ၣ်ကိးပူၤန့ၣ်နီၤ, ပှၤဖျိးလီၤဝဲဒၣ်ဒုၣ်ဒါသုးမီၤစိရိၤအသုး ဒုၣ်ဒါသုးမီၤစိရိၤအနီၣ်တယၢ်ဝံၤလီၤန့ၣ် ပထီၣ်လၢဝဲဒၣ်ပှၤကညီနီၣ်တယၢ် အိၣ်ဝဲလံနီၤ. တၢ်ကစီၣ်ပာ်ဖျါဖဲမဟါတနံၤ ပထံၣ်ညါအသိးန့ၣ် ပသ့ၣ်ညါနီၤ. ဘၣ်ဆၣ်သနာ်က့န့ၣ် ပဝဲဒၣ် KNU တခီန့ၣ် ပဝဲဒၣ် မၠၣ်ဝတံၤအဝ့ၢ်တန့ၢ်ဒံးဘၣ်နီၤ. ပှၤလၢပဲာ်ထံနီၤဖးသ့ၣ်တဖၣ်န့ၣ် ဘၣ်မနုၤလဲၣ်န့ၣ် မၠၣ်ဝတံၤအဝ့ၢ်ပူၤဃီန့ၣ် မ့ၢ်ဝဲဒၣ်လၢ KNA မ့ၢ်နီၤ. KNA လၢအဝဲဒၣ်ဆီတလဲအသးလၢ BGF သုးသ့ၣ်တဖၣ်မ့ၢ်နီၤ. BGF သုး လၢခီလၢကွံာ်အသးလၢကဲထီၣ် KNA သုးသ့ၣ်တဖၣ်န့ၣ် သုးခိၣ်ဆံၣ်သူဃီန့ၣ် တဲဝဲဒၣ်လၢ မၠၣ်ဝတံၤဝ့ၢ်ပူၤန့ၣ် ဆါဝဲသ့ၣ်ဆါပၢဆှၢန့ၢ်မ့ၢ်နီၤ. ဒ်သိးလၢဆှၢထီၣ်ဝဲ တၢ်ကလုၢ်အ video တၢ်ကလုၢ်အသံ file မ့ၢ်နီၤ. ပှၤကနၣ်ဝဲဒၣ်န့ၣ် ပှၤပဲာ်ထံနီၤဖးန့ၣ် မ့ၢ်ဝဲဒၣ်လၢ မၠၣ်ဝတံၤဝ့ၢ်န့ၣ် မ့ၢ်ဝဲတဲပှၤပၢတၢ်ခဲန့ၣ် မ့ၢ်ဝဲဒၣ်လၢ သုးခိၣ်ဆံၣ်သူလီၤမ့ၢ်နီၤ. ပဝဲဒၣ် KNU န့ၣ် ပၢတန့ၢ်ဘၣ်နီၤ. တၢ်ကစီၣ်န့ၣ် အဝဲတဲဝဲဒ်န့ၣ်မ့ၢ်နီၤ. အဝဲအံၤန့ၣ် ဘၣ်ဃးလၢမၠၣ်ဝတံၤဝ့ၢ်တၢ်ဒုးကစီၣ်တၢ်ဂ့ၢ်ဖိထွဲက့နီၤ. ဒီးဒုၣ်ဒါသုးမီၤစိရိၤသုးကျိၤဟဲထီၣ်န့ၣ် တၢ်ခးန့ၣ် ဒီးတၢ်သံတဖၣ်ဒိၣ် 100 ဃၣ်ဃၣ်လၢ ဟဲထီၣ်ဝဲဒီး ပှၤ 300 မ့ၢ်တဲဝဲ ပှၤ 300 န့ၣ် မ့ၢ်သံတဖၣ်ဒိၣ်တခါဃၣ်ဒီး အိၣ်ဒီး 200 ဒ်သိးတၢ်ကစီၣ်ပာ်ဖျါန့ၣ် တပှၢ်တဲလီၤနီၤ. အိၣ်ဒီးပှၤ 200 န့ၣ် တၢ်ဘၣ်ဆၣ်သနာ်က့န့ၣ် တၢ်တဂုာ်ခံဘၣ် စဲးဟဲဝဲဒံးဝဲမ့ၢ်နီၤ. ဒီး တၢ်ကစီၣ်န့ၣ်ထံၣ်ဘၣ်န့ၣ်နီၤ တကီၢ်ညါနီၤ. ဘၣ်ဃးလၢဒုၣ်ဒါသုးမီၤစိရိၤန့ၣ် အသုးန့ၣ် တၢ်တအိၣ်လၢၤဘၣ်ကွၢ်တၢၢ် ဒ်သိးတၢ်ကစီၣ်ပာ်ဖျါအသိးန့ၣ် ခဲအံၤန့ၣ် ဆှၢထီၣ်ဒီးအသုးလၢတဲ လါၡိနီၤ လၢကၠီၣ်မဲလၢန့ၣ် ပှၤတၢ်ဒုးကဲတကံၢ်ကဲလီၤနီၤ. ဘၣ်မနုၤလဲၣ် ဖဲမဟါပှၤလဲၤခးဝဲဒၣ်န့ၣ် ပြင်ဦးလွင် နီၤ ပှၤလဲၤခးမ့ၢ်မ့ၢ် ပြင်ဦးလွင် ဝံၤအလီၢ်ခံန့ၣ် တၢ်ဒုးစဲးကဲထီၣ်ဒၣ်ရဲၣ်လီၤလၢန့ၣ် လၢ ပြင်ဦးလွင် လၢအဝဲဒၣ်ကၠီၣ်မဲလၢ နောင်ချို ဧါ ခဲအံၤန့ၣ် သုးန့ၣ် ဆှၢထီၣ်ဝဲဒၣ်လၢလါၡိနီၤတဒၣ် ဆှၢထီၣ်လၢန့ၣ် တၢ်ဒုးကဲထီၣ်ဖးဒိၣ်က့လီၤ. မ့ၢ်ကဲထီၣ်ကိးပှၤကန့ၣ်ကိးညါနီၤ, မ့ၢ်ရခၢၣ်ဒ်သိးလိာ်တဲလၢၤဘၣ်နီၤ ရခၢၣ်န့ၣ် ကသ့န့ၢ်ဝဲဒၣ်ကီၢ်စဲၣ်ဒီဘ့ၣ်န့ၣ် အိၣ်ဒီးဝ့ၢ်ခံဖျၢၣ်လီၤနီၤ, အကိးဝဲဒၣ်သံတွဲဒီးစ့တွ့နီၤ, စ့တွ့ဃီဒီးအဝဲကဲဒၣ်အဝ့ၢ်ခိၣ်မးနီၤ, သံတွဲနာ်က့န့ၣ် ကဲဝဲဝ့ၢ်ဖးဒိၣ်တဖျၢၣ်ယံၤ, တၢ်ခံဖျၢၣ်မ့ၢ်န့ၢ်လီၤန့ၣ် အဝဲဒၣ်ရခၢၣ်ကီၢ်စဲၣ်န့ၣ် သ့န့ၢ်ဝဲဒၣ် အပံၤန့ၣ် အကဆိကတၢၢ်ကကဲထီၣ်ဝဲလၢရခၢၣ်လီၤနီၤ, ပှၤလၢန့ၣ် အဝဲတဲတမၤတမၤဝဲတဲတဲဖျုဖျုမး တမၤလၢ အန့ၣ်ဘၣ်, အဝဲတမၤဝဲလၢ အံၣ်အံၣ်ဘၣ်နီၤ မၤထံဂၤန့ၣ် တဲတဲဖျုဖျုလီၤ, တၢ်ဒုးပျီပူၤန့ၣ် ခးမ့ၢ်ဘၣ်လၢအသံန့ၣ် ခးသံပျးလီၤ ကဆ့ၣ်နာ်က့န့ၣ် မၤဝဲတဲယံၤမးနီၤ, ကဆ့ၣ်နာ်က့န့ၣ် သ့န့ၢ်တၢ်တစှၤလၢယံၤဘၣ်, ဒီးယကစးတဲဘၣ်ဒီးဖဲမဟါန့ၣ် ဒိၣ်န့ၢ်မီၤစိရိၤသ့ၣ်တဖၣ်တၢ်သံစရီနီၤ, တၢ်နီၣ်ဂံၢ်အိၣ်တဘျုးဂၤဖိညါနီၤ စးထီၣ်ဝဲခီၣ်ထံးဖဲ ရခၢၣ်ကီၢ်စဲၣ်နီၤ, ဖဲမီတီကီၢ်ဆၣ်ကိပူၤန့ၣ် တဲဝဲဒၣ် တၢ်သံဝဲ44 ဂၤနီၤ, တၢ်သံ44 ဂၤ ပာ်ထီၣ်သ့ဝဲဒၣ်ဒုၣ်ဒါသုးမီၤစိရိၤအသုးကလၢၤဖျၢၣ်န့ၣ်, ဒီးတၢ်ဃ့ထီၣ်ဝဲလၢ Bangladesh ကီၢ်သူကီၢ်ပၤန့ၣ် ခွံဂၤနီၤ, ယိၤဒိၣ်ကီၢ်စဲၣ်နီၤ ဖဲညောင်ရွှေကီၢ်ဆၣ်ပူၤန့ၣ် သံဂၤ30နီၤ, တၢ်ဒုးကဲထီၣ်ဖဲဝဲဒၣ် ညောင်ရွှေ ဖဲဝဲဒၣ် နောင်ချိုသ့ၣ်တဖၣ် လီၢ်ကဝီၤကျါနီၤ, မ့ၢ်ကဲထီၣ်ဒီး TNLA မ့ၢ်ကဲထီၣ်လၢကချ့ၣ်လီၤ, ဘၣ်ဒီးကချ့ၣ်နီၤ, ကချ့ၣ်န့ၣ် အဝဲဒၣ်ဟဲနုာ်ဃီၤ အကီၢ်န့ၣ် နုာ်ဃီၤလၢအဝဲဒၣ် ယိၤဒိၣ်ကီၢ်ပူၤအိၣ်ယဲၢ်မး, ဖဲန့ၣ် အဝဲဒၣ်ဒုၣ်ဒါသုးမီၤစိရိၤသံဝဲဒၣ်ဂၤ30န့ၣ် အဝဲဒၣ် ကချ့ၣ်သုးမုၢ်ဒိၣ်တပၤန့ၣ် လုၢ်ထီၣ်သးသမူထံဖိလၢအိၣ်ခံဂၤနီၤ, လၢမါဒလ့ကီၢ်ဒိၣ်လၢတီၤသးကီၢ်ဆၣ်န့ၣ် သံဝဲ15 ဂၤနီၤ, စကဲကီၢ်ဒိၣ်လၢဆီအူကီၢ်ဆၣ်ပူၤသံဝဲယဲၢ်ဂၤနီၤ, စကဲကီၢ်ဒိၣ်လၢမိၤယွၤကီၢ်ဆၣ်ပူၤသံဝဲသၢဂၤနီၤ, စကဲကီၢ်ဒိၣ်လၢ ကလ့ဝါကီၢ်ဆၣ်ပူၤန့ၣ် ဟဲပာ်လီၤဝဲတၢ်စုကဝဲၤတဂၤ, ပကိကီၢ်ဒိၣ်လၢပီတံၤကီၢ်ဆၣ်ပူၤန့ၣ် သံယဲၢ်ဂၤနီၤ, ပကိလၢပီတံၤသ့ၣ်နီၤန့ၣ် ဘၣ်ဖဲသုးက့ခံလီၢ်ကဝီၤနီၤယဲၢ်နီၤ, တနီသရံၣ်ကီၢ်ဒိၣ်လၢလီလိကီၢ်ဆၣ်ပူၤန့ၣ် သံဝဲတဂၤနီၤ, လီလိကီၢ်ဆၣ်ပူၤန့ၣ် တၢ်မၤမူတၢ်ကစီၣ်တပိၤန့ၣ် တဲလၢတၢ်သံဃုဂၤန့ၣ် ဖံးဒီးတပာ်ဖျါဒံးဘၣ်ဝဲဒၣ်နီၤ, ခဲလၢာ်န့ၣ် မဟါတနံၤအတၢ်သံဒီး အဝဲဒၣ်ဃ့ၢ်ထီၣ်ကွံာ်လၢ Bangladesh ကီၢ်ဒီး ပာ်လီၤတၢ်စုကဝဲၤန့ၣ် အိၣ်ဝဲဒၣ်104 ဂၤနီၤ, ဝဲဒၣ်တၢ်ပၢၢ်ဆၢကရူၢ်ရၢတပၤန့ၣ်ဒီး လုၢ်ထီၣ်သးသမူထံကီၢ်ပှၤလၢအိၣ်ခံဂၤနီၤ မ့ၢ်ဝဲတၢ်ကစီၣ်လၢအမုာ်လီၤန့ၣ် 104 ဂၤဒီးခံဂၤဒီး ထံဒီးပဝဲဒီးကဘၣ်ဘၣ်ကၠီနီၤ, တၢ်န့ၣ်အဃိန့ၣ် တဘၣ်နီတမံၤဘၣ်နီၤ, ဒီးတၢ်ကစီၣ်ခဲလၢာ်န့ၣ် တနံၤညါအိၣ်ပှဲၤလီၤနီၤ, စံးဘျုးဘၣ်က့ၤမိၢ်ပၢ်သရၣ်သမါလၢကွၢ်ယတၢ်ကစီၣ်အိၣ်ဆူၣ်လီၤကီး, မၤန့ၢ်အီၤကဲပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုး တၢ်ဘျုး.